ယအဲၣ်ဒိးပာ်ဖျါထီၣ်ဝဲဒၣ်ယတၢ်ထံၣ် ယတၢ်ဆိကမိၣ်ဒီးယတၢ်ပလၢၢ်ဘၣ်တစဲးဖိနီၤ. အန့ၣ်ဒီး ဘၣ်ကမၣ်ဒီး ပှၤဒိကနၣ်တၢ်ဖိသ့ၣ်တဖၣ်ဒီး ကစၢ်ပဲာ်ထံနီၤဖးသကိးအပူၤလီၤနီၤ. မ့ၢ်ကမၣ်ဒီးဃ့ဝံသးစူၤသုကိးဒံနီၢ်ဒဲး, အဝဲတဂၤလၢတၢ်ထံၣ် တဂၤတၢ်ဆဲးကျိး တဂၤလၢတၢ်ပလၢၢ်ဘၣ်လီၤမ့ၢ်နီၤ. ယထံၣ်န့ၣ် KTLA လၢအဝဲသုးက့ ဟူးဂဲၤဝဲဒၣ်လၢ KNU သုးက့ 4 ဟီၣ်ကဝီၤဒီး KNU လၢအဝဲ KTLA လၢဟူးဂဲၤလၢသုးက့ 4 ဟီၣ်ကဝီၤ တၢ်ခံဖုန့ၣ် အတဒ်သိးသးဘၣ်, အတၢ်ပာ်သူၣ်ပာ်သး ယတၢ်ပလၢၢ်ဘၣ်နီၤ. ဘၣ်မနုၤယအဲၣ်ဒိးယပလၢၢ်ဘၣ်ယဲလဲၣ်န့ၣ် ယထံၣ်ဝဲဒၣ်လၢ သုးက့ 4 KTLA သ့ၣ်တဖၣ်ဒီး အဝဲန့ၣ် အဝဲသ့ၣ်တဲဝဲဒၣ်ဒီးအကိးတတြီထီၣ်ဝဲဒၣ် အီၤဒ်လၢကဒုးလီၤပှီၢ်သုးမီၤစိရိၤလီၤ. ဘၣ်ဆၣ်သနာ်က့ အတၢ်ဖံးတၢ်မၤ ဒီးလၢအပာ်ဖျါထီၣ်အတၢ်ပာ်သူၣ်ပာ်သး ဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ဖျါသးလၢက့ၤထီဒါက့ၤအကစၢ် အတၢ်မ့ၢ်လၢကီၢ်စိတၢ်ပညိၣ် ဒီးအတၢ်ဖံးတၢ်မၤလၢအဝဲသ့ၣ် ရဲၣ်ကျဲၤဝဲသ့ၣ်အကစၢ်ကစၢ်က့ၤမၤဟးဂီၤက့ၤ အက့ၤခါပတာ်က့ၤဝဲလီၤ. ယပလၢၢ်ဘၣ်ဒ်န့ၣ် ဘၣ်မနုၤလဲၣ် ပထံၣ်ဘၣ်လၢတၢ်ဟူးတၢ်ဂဲၤသ့ၣ်တဖၣ်ထီဘိန့ၣ် အဝဲထီဒါဝဲဒၣ် အဝဲသုးက့ 4 သ့ၣ်တဖၣ် အဝဲန့ၣ် တၢ်ဖံးတၢ်မၤ အတၢ်ဟူးတၢ်ဂဲၤ အတၢ်ပၢတၢ်ပြး တၢ်မၤကလုာ်ကလုာ်သ့ၣ်တဖၣ် ပထံၣ်ဘၣ်လၢအဝဲသ့ၣ်ထီဒါဝဲအါ, မၤတံာ်တာ်ဝဲအါ, အဝဲန့ၣ် ကဲထီၣ်ဝဲတၢ်ကီတၢ်ခဲလၢ သုးက့ 4 ဘၣ်မူဘၣ်ဒါသ့ၣ်တဖၣ်အိၣ်အါမး မ့ၢ်မဆါနံၤညါအံၤ, ဒီးသုးက့ 4 ဟီၣ်ကဝီၤဒီး ယမ့ၢ်ဘၣ်တဲတၢ်ကတိၤလၢလၢာ်န့ၣ် ပထံၣ်ဒံးဒီးပသ့ၣ်ညါဒီးပနၢ်ဟူန့ၣ် ဒုၣ်ဒါသုးမီၤစိရိၤန့ၣ်အိၣ်ဒီဒူၣ်ဒီထၢစ့ၢ်ကီးလီၤ. လၢတၢ်အီၣ်တၢ်ကျဲလၢအဘူးဝဲဒၣ်ဒီး KTLA သ့ၣ်တဖၣ်န့ၣ် ဘၣ်ဆၣ်န့ၣ် သုးခိၣ်အဲၣ်ကွံန့ၣ် ဒ်အတဲဝဲအသိးန့ၣ် တမၤမၤဝဲ တကဲထီၣ်အမိၢ်လံၤမိၢ်ပှၢ်တၢ်နီတမံၤဘၣ်. ထီဘိန့ၣ်လၢအဝဲန့ၣ် ဃ့ထီၣ်တၢ်မၤစၢၤဝဲသ့ၣ်တဖၣ် ဒီးဆါဝဲပှၤကလုာ်မံၤဒီး ပအဲၣ်ပသီဝဲသုးက့ 4 ခိၣ်နၢ်သ့ၣ်တဖၣ် ဒီးပနၢ်ဟူစ့ၢ်ကီးလၢပအဲၣ်ပသီဒုၣ်ဒါသုးမီၤစိရိၤအါအါဘၣ်. ထီဘိန့ၣ်က့ၤပအဲၣ်ပသီဝဲဒၣ်အခိၣ်နၢ်သ့ၣ်တဖၣ်လၢသုးက့ 4 ဟီၣ်ကဝီၤ လၢဒုးယၤမ့ၢ်ဂ့ၤလၢပၢပြးသ့ၣ်တဖၣ်အံၤ ထီဘိကွၢ်မူဝဲဒ်န့ၣ်လီၤ. အဃိသတးအဝဲသ့ၣ်တၢ်ဟူးတၢ်ဂဲၤသ့ၣ်တဖၣ်န့ၣ် အိၣ်ဖျါသးလၢအဝဲန့ၣ် ကဒုးလီၤပှီၢ်သုးမီၤစိရိၤဒီးစၢ် ကမၤဟးဂူာ်ဟးဂီၤ မၤလီၤမူလီၤမၢ် ကထီဒုၣ်ထီဒါဝဲဒၣ် အပ KNU အသုးလၢသုးက့ 4 ဟီၣ်ကဝီၤသ့ၣ်တဖၣ်အါတစဲးဖိ လၢယၤတဂၤန့ၣ် ယတၢ်ပလၢၢ်ဘၣ်ဒီး ဆိကမိၣ်ယတၢ်ပလၢၢ်ဘၣ်ဒ်န့ၣ်မး ယတူၢ်ဘၣ်ဒ်န့ၣ် ဒီးမ့မ့ၢ်လၢသုးက့ 6 ဟီၣ်ကဝီၤပူၤ လၢအဝဲန့ၣ် KNU သုးက့ 6 ဟီၣ်ကဝီၤပူၤလၢ KTLA ဟူးဂဲၤသ့ၣ်တဖၣ် ဟီန့ၣ် ပထံၣ်ဘၣ်ဝဲဒၣ်လၢ မၤသးအတၢ်ပာ်သူၣ်ပာ်သးန့ၣ်လၢ တၢ်ပအဲၣ်ပသီတဖၣ်မ့ၢ်ဂ့ၤ, တၢ်ထီဒုၣ်ထီဒါသ့ၣ်တဖၣ်မ့ၢ်ဂ့ၤ, လၢ KNU သုးက့ 6 ဘၣ်မူဘၣ်ဒါခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တအိၣ်ကရီဘၣ်, တအိၣ်ဘၣ်မးန့ၣ် ပစံးအီၤသ့, ဒီးအတၢ်ပာ်သးသ့ၣ်တဖၣ်စ့ၢ်ကီးန့ၣ် ဒီးအဝဲတအိၣ်လၢအဝဲကမၤဟးဂူာ်ဟးဂီၤ မၤလီၤပှံၤလီၤပှီၢ် မၤတံာ်တာ်ဘျးထီဝဲဒၣ် အဝဲသုးက့ 6 ပှၤဘၣ်မူဘၣ်ဒါသ့ၣ်တဖၣ်အတၢ်ဖံးတၢ်မၤအကုကလုာ်ဘၣ်. ယပလၢၢ်ဘၣ်ဒ်န့ၣ် ဒီးတကတီၢ်ဃီန့ၣ်ဒီး ပသ့ၣ်ညါစ့ၢ်ကီးလၢ သုးက့ 4 ဟီၣ်ကဝီၤပူၤ KTLA သ့ၣ်တဖၣ်န့ၣ် အဝဲန့ၣ် အတၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်န့ၣ်ဒီး အဝဲန့ၣ်ဖီၣ်လီၤသကိးစုဒီး အဝဲန့ၣ် ပ KNU အသုး လၢလီၤဆီဒၣ် KNLA အဝဲအသုးရ့ၣ်သ့ၣ်တဖၣ်ဖဲသုးက့ 6 ဟီၣ်ကဝီၤန့ၣ် အဝဲတၢ်ဖီၣ်သကိးစုအိၣ်, လၢအိၣ်တနီၤအိၣ် တအိၣ်ဘၣ်တနီၤ နာ်က့တအိၣ်ဘၣ်. ဘၣ်ဆၣ်နာ် တၢ်ဖီၣ်သကိးစုမ့ၢ်တအိၣ်ဘၣ်ဒၣ်လဲာ် အဝဲန့ၣ်လၢကမၤတံာ်တာ်ဘျးထီဝဲဒၣ် အဝဲ KNU အသုး လၢသုးက့ 6 ဟီၣ်ကဝီၤပူၤသ့ၣ်တဖၣ်န့ၣ် အဝဲသ့ၣ်အတၢ်မၤဟူးတံာ်တာ်ဘျးထီဒၣ်တအိၣ်ဘၣ်, အတၢ်ထီဒုၣ်ထီဒါဝဲဒၣ်သုးက့ 6 ခိၣ်နၢ်သ့ၣ်တဖၣ်န့ၣ် တအိၣ်ဘၣ်ဒီး န့ၣ်ပတဲသ့စ့ၢ်ကီးလီၤ. အဃိသတးတၢ်လၢတၢ်က့ၤကါဖၢခိၣ်န့ၣ် ယပျၢၢ်ဘၣ်တူၢ်ဘၣ်က့ၤ ဒီးတၢ်ဟူးတၢ်ဂဲၤတနီၤဖိ တၢ်ဒုးတၢ်ယၤတနီၤဖိနာ်က့စ့ၢ်ကီးန့ၣ် ပထံၣ်ဝဲလၢတၢ်နၢ်ပၢၢ်သကိးသး တၢ်ဖီၣ်သကိးစု ဒီးတၢ်ဆဲးကျိးဆဲးကျိးသးသ့ၣ်တဖၣ်န့ၣ်အိၣ်စ့ၢ်ကီး. မ့ၢ်သုးက့ 6 န့ၣ် အတၢ်ပာ်သးတအိၣ်ဒ်န့ၣ်ဘၣ်. မ့ၢ်ဘၣ်ဖီၣ်လီၤသကိးစုဒီး သုးက့ 4 သုးဘၣ်မူဘၣ်ဒါသ့ၣ်တဖၣ်ဒီး ဝဲဒၣ်ပက မ့ၢ်ဘၣ်က့ၤပာ်လီၤစုဝဲလၢ သုး မ့ၢ်အီၤလဲၤအိၣ်မးန့ၣ် သးတဟီန့ၣ် အဝဲန့ၣ် အတၢ်ပာ်သးသ့ၣ်တဖၣ်ဆူၣ်ဒိၣ်တလၢ, ယဆိကမိၣ်န့ၣ် တၢ်သ့ၣ်တဖၣ်န့ၣ် တၢ်ပာ်သးသ့ၣ်တဖၣ်အံၤ ပထံၣ်လၢအဂ့ၤဘၣ်, ယဆိကမိၣ်န့ၣ် တလၢကဘၣ်စိာ်အါထီၣ်နီၤ, မ့ၢ်တစိာ်အါဘၣ်န့ၣ် တၢ်ဖ့ၣ်ဆၢသ့ၣ်တဖၣ်န့ၣ် အဝဲကဆူၣ်ထီၣ်န့ၣ် တကဲဘျုးလၢ ပှၤနီတကပၤအအိၣ်ဘၣ်. အဝဲန့ၣ်လၢယတၢ် ပလၢၢ်ဘၣ် ယတၢ်ထံၣ်ဘၣ်ဒ်န့ၣ်မးနီၤ. အဃိသတးလၢတၢ်ဖီခိၣ်ဒီးပှၤအါဂၤသ့ၣ်တဖၣ်ဒီး အဝဲန့ၣ် ထံသကိးအါဂၤအါမံၤန့ၣ်နီၤ, ယဲဒၣ်ဒ်ယထံၣ်ဒီးယပလၢၢ်ဘၣ်ဒ်န့ၣ်မး, အဝဲန့ၣ်ဘၣ်ကမၣ်ဒီး ပကစၢ်ဃုသ့ၣ်ညါ ပကစၢ်စဲးကျိး လၢပကစၢ်ကျိးပူၤလီၤနီၤ. အဝဲန့ၣ် ယတတဲဒၣ်အါတိၢ်ဘၣ်နီၤ, အဝဲန့ၣ် ယတဲဝဲတတိၢ်ခံတိၢ်လီၤ. ယပလၢၢ်ဘၣ်န့ၣ် တၢ်အဝဲတၢ်ဖီၣ်သကိးစုန့ၣ် အိၣ်ဖျါသး ပသ့ၣ်ညါအိၣ် ပနၢ်ဟူအိၣ်မးနီၤ, သ့ၣ်ညါနၢ်ဟူအိၣ်လီၤပဒၣ်လၢ အဝဲတၢ်ခံဖုန့ၣ် အတၢ်ဟူးတၢ်ဂဲၤဒီးအတၢ်ပာ်သူၣ်ပာ်သးန့ၣ် အလီၤဆီလိာ်သး, မ့ၢ်ဘၣ်တဲန့ၣ် ကွၢ်အလီၤဆီလိာ်သး ပၢၢ်လၢအထံဒီးအသိမး ပတဲသ့ဒံးနီၤ, န့ၣ် တၢ် မ့ၢ်တဲန့ၣ် ပှၤလၢ တၢ်စိၤတဲစိၤတဂ့ၤဘၣ်တဂၤ တီခိၣ်ရိၣ်မဲဒၣ်ဟူးဂဲၤဒၣ်, ဒီးပှၤလၢတၢ် အဝဲအတၢ်စံၣ်စိၤတဲစိၤအအၢအသီတအိၣ်ဒီး တိၢ်ဒီးစီၤဘၣ်သ့ၣ်တဖၣ် အတၢ်ဟူးတၢ်ဂဲၤသ့ၣ်တဖၣ်န့ၣ် အဝဲသ့ၣ်လၢလဲၤအိၣ်တၢ်လီၢ်တတီၤတီၤဒီး အတၢ်လီၤဆီလိာ်သးအိၣ်လီၤနီၤ. အဝဲန့ၣ် ယဲယၤတၢ်ထံၣ်တၢ်ပလၢၢ်ဒ်န့ၣ်မးနီၤ. အဃိသတးလၢအဂၤဒ်လီၤတိၢ်ဆီလိာ်ဘၣ် ဒီးယပဲာ်ထံနီၤဖး ယပာ်ဖျါယတၢ်ထံၣ်တၢ်ပလၢၢ်ဘၣ်လၢ အတဆံးတက့ၢ်ဖိလီၤနီၤ. တၢ်ဘျုးလီၤအိၣ်ဆူၣ်ချ့ကိးဒံနီၢ်ဒဲးနီၤ. အဝဲန့ၣ် ပှၤတူၢ်လိာ်ဝဲတတူၢ်လိာ်ဟီန့ၣ် ဒိးသန့ၤအသးလၢသုကနၣ် သုဆိကမိၣ်ဒီးသုဆဲးကျိးဒီးသုပလၢၢ် ပထံၣ်န့ၢ်ဘၣ်သကိးနီၤ. အဝဲန့ၣ် ယတၢ်ထံၣ်အီၤလီၤစ့ၤ ယအိၣ်ဝဲဒၣ်ဒ်န့ၣ်တစဲးဖိနီၤ. ပှဲၤလီၤအိၣ်ဆူၣ်ချ့ကိးဒံနီၢ်ဒဲးနီၤ.